ဟါလ့လူယၤ, ယွၤမၤတၢ်အဒိၣ်တဖၣ်လၢပဂီၢ်ဒီးပသးခုလၢအဃိလီၤ. ကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤဆိၣ်ဝါဘၣ်ကဒီးပဝဲဒၣ်သ့ၣ်တဖၣ်လၢတနံၤညါအံၤ လၢပကန့ၢ်ဟ့ၣ်ဂံၢ်ဘါလိာ်ကဒီးပသးလၢယွၤကလုၢ်ကထါအဃိဒီး အကဲဝဲဒၣ်တၢ်ဆိၣ်ဂ့ၤဖးဒိၣ်တခါလၢ ပကနၢ်ဟူဘၣ်လိာ်သးန့ၣ်လီၤ. အဃိဒီးမ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးလၢအဒိကနၣ်တၢ်, ဒီးယွၤဆိၣ်ဂ့ၤက့ၤအကလုၢ်ကထါလၢယကတဲအီၤလၢကတီၢ်နၣ်ရံၣ်ဝဲအံၤန့ၣ်တက့ၢ်. ဒီးစံးဘျုးကစၢ်ယွၤဒိၣ်မးလၢတၢ်ကလုၢ်လၢယအဲၣ်ဒိးပာ်လီၤအီၤတနံၤညါအံၤန့ၣ် မ့ၢ်ဝဲဒၣ်တၢ်ကလုၢ်လၢအဘၣ်ထွဲဘၣ်ဃးဒီးတၢ်ဂ့ၢ်လၢအမ့ၢ်ဝဲအိၣ်ဒီးတၢ်နာ်ယွၤန့ၣ်လီၤ. ပတၢ်အိၣ်မူန့ၣ် ပတဲလၢပနာ်ကစၢ်ယွၤ, ဖဲတၢ်ကီတၢ်ခဲမ့ၢ်ဟဲဘၣ်ပှၤန့ၣ် ပသးဒ့ဒီထီၣ်, ဖဲတၢ်လၢပဘၣ်ကွၢ်ဆၢၣ်မဲာ်အီၤ လၢတၢ်သဘံၣ်သဘုၣ်အခါဒၣ်လဲာ်တမံၤမံၤလၢ်လၢ်န့ၣ်ဒီး ပသးဒ့ဒီ. အဃိန့ၣ်ဒီး ကစၢ်ယွၤတဘၣ်အသးလၢတၢ်ဂ့ၢ်သ့ၣ်တဖၣ်န့ၣ်ဘၣ်. ကစၢ်ယွၤဘၣ်အသးလၢပအိၣ်ဒီးတၢ်နာ်အီၤလီၤတံၢ်လီၤဆဲး, လီၤတံၢ်လီၤဆဲး ဒ်အကလုၢ်ကထါတဲဝဲအသိးန့ၣ်ဒီး ပကြၢးနာ်အီၤလၢာ်ဂံၢ်လၢာ်ဘါ လၢာ်သူၣ်လၢာ်သးလၢပတၢ်အိၣ်မူပူၤန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်ဂ့ၢ်ခိၣ်တီလၢအဘၣ်ထွဲဘၣ်ဃးဒီးအိၣ်ဒီးတၢ်နာ်ကစၢ်ယွၤန့ၣ်လီၤ. ဒီးယအဲၣ်ဒိးတဲဝဲဒၣ်တၢ်ဂ့ၢ်အိၣ်ဝဲဒၣ်တဘျုးထံဖိလၢတနံၤညါအံၤ, အဃိန့ၣ်ဒီးဝံသးစူၤ ဒိကနၣ်ဘၣ်တၢ်ဂ့ၢ်ဖိသ့ၣ်တဖၣ်လၢယကတဲဒီးဒုးသ့ၣ်နီၣ်လိာ်ပသးလၢကတီၢ်နၣ်ရံၣ်ဝဲအံၤန့ၣ်တက့ၢ်. ကစၢ်ယွၤအကလုၢ်ကထါတၢ်ဂ့ၢ်တၢ်ကျိၤလၢယကတဲအီၤတၢ်နာ်အခီၣ်ထံးတခါန့ၣ် မ့ၢ်ဝဲဒၣ် နာ်ယွၤလၢအမၤတၢ်လီၤလးသ့နီၤ. နာ်ကစၢ်ယွၤလၢအမၤတၢ်လီၤလးသ့. ယကဖးဝဲဒၣ်ဝံယၡါယၤအဆၢဒိၣ် 9 ဒီးအဆၢဖိ 6 န့ၣ် ပသ့ၣ်ညါတ့ၢ်အီၤလီၤ. ပသ့ၣ်ညါတ့ၢ်အီၤလၢအမ့ၢ်ဝဲဒၣ် လံာ်စီဆှံတဲဘၣ်ပှၤလၢ ပှၤဖိသၣ်ကဟဲအိၣ်ဖျဲၣ်လၢပဂီၢ်တဂၤ, ဟဲအိၣ်ဖျဲၣ်လၢပဂီၢ်တဂၤ, ဒီးတၢ်ဟ့ၣ်လီၤလၢဖိခွါ, ဒီးတၢ်စံၣ်ညီၣ်ကအိၣ်လၢအဖံဘၣ်ခိၣ်, ဒီးတၢ်ကကိးအမံၤလၢတၢ်လီၤလးဒီးပှၤကူၣ်လိာ်တဂၤ, တၢ်ဆူၣ်ကစၢ်အစိၤစိၤအဃၣ်ဃၣ်အပၢ်, တၢ်ဃူတၢ်ဖိးအပဒိၣ်ဖးဒိၣ်လီၤ. ဒီပုၢ်ဝဲၢ်ဖဲအံၤန့ၣ် လံာ်စီဆှံလၢကတိၤတၢ်ဒီးပှၤဖဲဖဲအံၤန့ၣ် ကစၢ်ယ့ၣ်ၡူးခရံာ်ဟ့ၣ်လီၤပှၤလၢဖိခွါတဂၤ, ဖိခွါတဂၤအံၤမ့ၢ်ဖိခွါလၢအအိၣ်ဒီးအစိကမီၤ, ဖိခွါတဂၤအံၤမ့ၢ်ဖိခွါလၢအအိၣ်ဒီးအလၤကပီၤ, ဖိခွါတဂၤအံၤမ့ၢ်ဖိခွါလၢအအိၣ်ဒီးအကဟုကညီၢ်, လၢပှၤဟီၣ်ခိၣ်ဖိထိၣ်သတြီၤဒီးသးဒီးအီၤတသ့နီတဂၤဘၣ်. ဖဲန့ၣ်လံာ်စီဆှံတဲဘၣ်ပှၤလၢဖိခွါလၢကဟဲအိၣ်ထီၣ်တဂၤအံၤန့ၣ် အဟဲအိၣ်ထီၣ်တဂၤအံၤန့ၣ် ကစၢ်ယွၤအကလုၢ်ကထါတဲဒၣ် တၢ်စံၣ်ညီၣ်အိၣ်လၢအဖံဘၣ်ခိၣ်, ဒီးပထံၣ်ဘၣ်တၢ်စံၣ်ညီၣ်အိၣ်လၢအဖံဘၣ်ခိၣ်လီၤ. ဒီးတၢ်ကိးမံၤလၢတၢ်လီၤလး, အဝဲမ့ၢ်ပှၤလၢအလီၤလးတဂၤ, အဝဲမ့ၢ်ပှၤလၢအမၤတၢ်လီၤလးသ့, ဒီးတၢ်ခဲလၢာ်အိၣ်လၢအစုပူၤ, ဒုးကဲထီၣ်ဝဲဖဲအဲၣ်ဒိးဒုးကဲထီၣ်ဝဲဒုးကဲထီၣ်သ့. အဃိန့ၣ်ဒီးတၢ်ကိးအမံၤလၢတၢ်လီၤလး, အဂၤတမံၤ တၢ်ကိးအမံၤလၢပှၤကူၣ်လိာ်တၢ် တဲဝဲဒၣ်, ပှၤကူၣ်လိာ်တၢ်စံးတၢ်န့ၣ် မ့ၢ်ပှၤလၢအကူၣ်ဘၣ်ကူၣ်သ့, မ့ၢ်ပှၤလၢအအိၣ်ဒီးတၢ်ထံၣ်, တၢ်ကွၢ်စိ, တၢ်နၢ်ပၢၢ်, ဒီးတၢ်သူၣ်ဆးသးဆးတဖၣ် လၢအတၢ်အိၣ်မူအပူၤအဃိသတးဒီး ဘၣ်တၢ်ကိးအမံၤစ့ၢ်ကီးလၢပှၤကူၣ်လိာ်တၢ်, ဒီးမ့ၢ်စ့ၢ်ကီးတၢ်အဆူၣ်ကစၢ်တဂၤ တဲဝဲဒၣ်, အဝဲဒၣ်မ့ၢ်ဆူၣ်န့ၢ်ဒံးကလံၤမုၢ်သီၣ်ဂီၤမုၢ်ဒံး, ကလံၤမုၢ်လၢပီခဲလၢာ်ခဲဆ့န့ၣ် မ့ၢ်ဝဲဒၣ်အစိကမီၤ, ဘၣ်ဆၣ်ဒီးအဝဲမ့ၢ်ပှၤအဆူၣ်တဂၤဒိၣ်န့ၢ်ဒံးတၢ်ခဲလၢာ်န့ၣ်လီၤ. ဖဲအံၤလံာ်စီဆှံတဲဘၣ်စ့ၢ်ကီးပှၤလၢ အဝဲဒၣ်မ့ၢ်စ့ၢ်ကီးကစၢ်လၢအဆူၣ်တဂၤဒီး မ့ၢ်စ့ၢ်ကီးအစိၤစိၤအဃၣ်ဃၣ်အပၢ်, ဒီးမ့ၢ်စ့ၢ်ကီးပှၤလၢအကမၤဝံၤတၢ်တဂၤ. အဃိန့ၣ်ဒီး တၢ်ကိးအမံၤလၢ တၢ်ဆူၣ်အကစၢ်အစိၤစိၤဃၣ်ဃၣ်အပၢ်န့ၣ်လီၤ. ဒီးတဲအါထီၣ်ဒီးဝဲဒၣ်လၢ အဝဲဒၣ်န့ၣ် မ့ၢ်တၢ်ဃူတၢ်ဖိးအပဒိၣ်ဖးဒိၣ်တဂၤ လၢပှၤထိၣ်သတြီၤအသးဒီးအီၤတသ့ဘၣ်. အဝဲမ့ၢ်ပှၤလၢအဲၣ်တၢ်ဃူတၢ်ဖိး, အဝဲမ့ၢ်ပှၤလၢအိၣ်ဒီးတၢ်သူၣ်စူၤသးစူၤ, အိၣ်ဒီးတၢ်ဂ့ၤတဖၣ်လၢပှၤကညီထိၣ်သတြီၤဒီးအသးဒီးတသ့ဘၣ်န့ၣ်လီၤ. အဃိန့ၣ်ဒီးကစၢ်ယွၤမ့ၢ်တဲဝဲဒၣ်, ယဟ့ၣ်လီၤယဖိခွါတဂၤအံၤလၢပှၤဟီၣ်ခိၣ်ဖိလီၤ. အဃိန့ၣ်ဒီး ပှၤဟီၣ်ခိၣ်ဖိမ့ၢ်ဟံးန့ၢ်ဒီး အဝဲအံၤမ့ၢ်ဖိခွါတဂၤလၢကမၤတၢ်ခဲလၢာ်လၢအဂီၢ်လီၤန့ၣ်ဒီး နတူၢ်လိာ်အီၤသ့ဝဲဒၣ်န့ၣ်လီၤ. အဃိန့ၣ်ဒီးပစံးဘျုးကစၢ်ယွၤဒိၣ်မး လၢပနၢ်ဟူဘၣ်ယွၤကလုၢ်ကထါလၢဟ့ၣ်ဂံၢ်ဘါပှၤ တၢ်ဂ့ၢ်ခိၣ်တီတထံၣ်လၢ နာ်ယွၤမၤတၢ်လီၤလးသ့လၢပဂီၢ်န့ၣ်လီၤ. ခံခါတခါ, နာ်ကစၢ်ယွၤအတၢ်တိာ်ပာ်, ကစၢ်ယွၤန့ၣ်အိၣ်ဒီးအတၢ်တိာ်, အိၣ်ဒီးအတၢ်မုၢ်လၢ်, အတၢ်ကွၢ်စိ, လၢနၤဒီးပှၤပတကဲထီၣ်ဖိဒံးဘၣ်န့ၣ်, လၢပတအိၣ်ဒံးလၢပမိၢ်ဟၢဖၢပူၤဘၣ်န့ၣ်, ကစၢ်ယွၤကတဲာ်ကတီၤပာ်ဝဲဒၣ်တၢ်ကိးမံၤဒဲးလၢအကဒုးကဲထီၣ်လိၣ်ထီၣ်ပှၤလီၤ. ယပကတဲအဒိတခါ, ပှၤတဂၤကတ့ထီၣ်ဟံၣ်တဖျၢၣ်လီၤန့ၣ်ဒီး ဟံၣ်တဖျၢၣ်အံၤကကဲထီၣ်ဝဲဒၣ်အဂီၢ်န့ၣ် ပှၤတ့ဟံၣ်ဂၤန့ၣ် ဆွဲလီၤဝဲဒၣ် design လီၤဝဲဒၣ် ဟံၣ်တဖျၢၣ်အဒိအတဲာ်ခဲလၢာ်ခဲဆ့န့ၣ်လီၤ. အကလၢာ်ဝဲဒၣ် တၢ်ပီးတၢ်လီသ့ၣ်တဖၣ်တခါဘၣ်တခါ ဆံးအါဆံးအါန့ၣ် ပှၤတ့ဟံၣ်တဂၤန့ၣ်သ့ၣ်ညါဝဲလီၤ. ဒ်န့ၣ်အသိး ကစၢ်ယွၤလၢပနာ်အီၤတဂၤအံၤန့ၣ် အဝဲဒၣ်အိၣ်ဒီးတၢ်တိာ်ပာ်လၢနၤဒီးယၤ ပဖီခိၣ်လၢပကကဲထီၣ်ပှၤဒ်လဲၣ်အဂီၢ်န့ၣ်လီၤ. ဖဲဖဲအံၤန့ၣ် လံာ်စီဆှံတဲဘၣ်ပှၤ လူၤကၣ်အဆၢဒိၣ် 4 အဆၢဖိ 18 န့ၣ် တဲဝဲဒၣ်, ယွၤအသးအိၣ်ဝဲဒၣ်လၢအလိၤ, အဂ့ၢ်ဒ်အံၤ, ဖှူယၤဒ်သိးယကစံၣ်တဲၤတဲလီၤတၢ်သးခုကစီၣ် လၢပှၤဖှီၣ်ဖိယာ်ဖိလီၤ. မၢလီၤယၤဒ်သိးယကမၤဘျါက့ၤပှၤအသူၣ်ကၢ်အသးလီၤ, ဒ်သိးယကကိးထီၣ် တၢ်ထူၣ်ဖျဲးလၢပှၤဘၣ်တၢ်မၢကဲကုၢ်အဂီၢ်, ဒီးတၢ်ထံၣ်ထီၣ်က့ၤတၢ်လၢပှၤမဲာ်ဘျီၣ်အဂီၢ်, ဒ်သိးယကပျၢ်ပှၤလၢအဘၣ်တၢ်မၤအၢမၤနးအီၤ, ဒ်သိးအကကိးထီၣ်နံၣ်တၢ်ဘၣ်ယွၤအသးန့ၣ်လီၤ. ဒီပုၢ်ဝဲၢ်, ကစၢ်ယွၤအဖိခွါလၢအမ့ၢ်ပကစၢ်ယ့ၣ်ၡူးခရံာ်ဝဲအံၤန့ၣ်, ကစၢ်ယွၤဟဲဒုးလိၣ်ထီၣ်ဖးထီၣ်လၢဟီၣ်ခိၣ်အံၤန့ၣ်, အိၣ်ဝဲဒၣ်ဒီးယွၤအသးလၢအလိၤလီၤ. ယွၤအသးအိၣ်ဝဲလၢအလိၤ, အဝဲဒၣ်န့ၣ် ကစၢ်ယွၤဖှူအီၤဒ်လဲၣ်န့ၣ်ဒီး, ကစၢ်ယွၤဖှူအီၤလၢကဘၣ်ဟဲစိာ်တၢ်သးခုကစီၣ်, ဒီးစံၣ်တဲၤတဲလီၤဝဲဒၣ် ကစၢ်ယွၤအကလုၢ်အကထါအတၢ်မ့ၢ်တၢ်တီသ့ၣ်တဖၣ် လၢပှၤဖှီၣ်ဖိယာ်ဖိအကျါတဲဝဲဒၣ်, မၢလီၤယၤ, ဒ်သိးယကမၤဘျါပှၤလၢအသူၣ်ကၢ်သးလီၤ. ဒီပုၢ်ဝဲၢ်ဖဲပကထံၣ်ဘၣ်ဝဲဒၣ်လၢ ကစၢ်ယ့ၣ်ၡူးခရံာ်န့ၣ် ဘၣ်တၢ်ဖှူအီၤလၢ အဝဲဒၣ်ကဘၣ်ဟဲတဲတၢ်သးခုကစီၣ်ဒ်သိးဒီး ပှၤဟီၣ်ခိၣ်ဖိကသ့ၣ်ညါက့ၤတၢ်သးခုကစီၣ်အဂ့ၢ်လီၤတံၢ်လီၤဆဲးအဂီၢ်န့ၣ်လီၤ. မိၢ်ဒိၣ်ပၢ်ဒိၣ်လၢပလၢၤသ့ၣ်တဖၣ်န့ၣ် မူဝဲဒၣ်လၢတၢ်သိၣ်တၢ်သီအပူၤ, ဒီးလဲၤဝဲဒၣ်လၢတၢ်သိၣ်ကမၣ်သီကမၣ်အပူၤ ဒီဒူၣ်, တၢ်သိၣ်တၢ်သီန့ၣ် အဘၣ်ဒၣ်ကယၢၤ မၤဝဲတဘၣ်တပူၤဘၣ်အဃိန့ၣ် ကမူးကမၣ်ဝဲဒၣ်အါမး, ဘၣ်ဆၣ်သနာ်က့ဒီး တထံၣ်လီၤအတၢ်ဂံၢ်စၢ်ဘါစၢ်ဘၣ်သနာ်က့ဒီး ပာ်တီပာ်လိၤလီၤအသးအါမးအဃိန့ၣ်ဒီး ကစၢ်ယွၤဝဲဘၣ်ဆှၢလီၤဝဲဒၣ် အဖိခွါကစၢ်ယ့ၣ်ၡူးခရံာ် လၢကဟဲစံၣ်တဲၤတဲလီၤန့ၢ်ပှၤလၢ တၢ်အုၣ်က့ၤခီၣ်က့ၤအဂ့ၢ် လၢပှၤကိးဂၤဒဲးအဂီၢ်န့ၣ်လီၤ. ဖဲအံၤန့ၣ် လံာ်စီဆှံပာ်ဖျါထီၣ်ဝဲဒၣ် လၢပှၤဖှီၣ်ဖိယာ်ဖိအကျါ, ပထံၣ်ဘၣ် ကစၢ်ယ့ၣ်ၡူးခရံာ်ဟဲအိၣ်ဖျဲၣ်လၢကျီအီၣ်ဆၣ်အလီၢ်န့ၣ် မတၤလဲၣ် တၢၢ်ဖိတကံၤဖိဒၣ်လဲာ် လဲၤထံၣ်အီၤသ့ဒၣ်လဲာ်န့ၣ် ပမ့ၢ်တဲတၢ်ကတိၤလၢအလၢာ်န့ၣ် တလိၣ်ဘၣ်လၢတဲလၢပှၤကညီဘၣ်. အဃိန့ၣ် အဝဲအိၣ်လၢကျီအီၣ်ဆၣ်အလီၢ်ခွးပူၤန့ၣ်ဘျီန့ၣ်ဒီး ပှၤကိးဂၤဒဲးမ့ၢ်အဲၣ်ဒိးလဲၤန့ၣ် ထံၣ်အီၤသ့ဝဲဒၣ်န့ၣ်လီၤ. ကစၢ်ယ့ၣ်ၡူးခရံာ်ဆီၣ်လီၤအသးလၢပဂီၢ်, ဒီးအဝဲလီၣ်ဖျါထီၣ်အတၢ်အဲၣ်လၢပှၤကိးဂၤဒဲးအဖီခိၣ်န့ၣ်လီၤ. လံာ်စီဆှံတဲဝဲဒၣ်လၢ မၢလီၤယၤဒ်သိးယကမၤဘျါက့ၤပှၤအသူၣ်ကၢ်သးလီၤ. ဒီပုၢ်ဝဲၢ် ပတၢ်အိၣ်မူဟီၣ်ခိၣ်ချၢဃံန့ၣ် ပသူၣ်ကၢ်သးလီၤဝဲဒၣ်အါမးလၢပတၢ်အိၣ်မူပူၤ, ပမ့ၢ်ဘၣ်ကွၢ်ဆၢၣ်မဲာ်ဒီး ပဝဲဒၣ်ယအဲၣ်ဒိးတဲတခါလၢ ပှၤလၢအမၤကစၢ်တၢ်ဖံးတၢ်မၤသ့ၣ်တဖၣ် မ့ၢ်ဘၣ်ကွၢ်ဆၢၣ်မဲာ်ဒီး ပှၤတၢ်စံးအၢကတိၤသီန့ၣ် တဘျီတခီၣ်န့ၣ် သးကဘၣ်ဒိသးကဘၣ်ထံးလီၤ. သးကဆံးလၢတၢ်ဖံးတၢ်မၤအဖီခိၣ်လီၤ. ဘၣ်ဆၣ်ဒီးကစၢ်ယွၤတအဲၣ်ဒိးဝဲဒၣ်လၢ ပဘၣ်သးဆံးဘၣ်အဃိန့ၣ်ဒီး ဒ်သိးအကမၤဘျါက့ၤပှၤအသူၣ်ကၢ်သးလီၤသ့ၣ်တဖၣ်န့ၣ်လီၤ. တဘျီတခီၣ်န့ၣ် ပမၤကနးလံ, ဘၣ်ဆၣ်ဒီးပှၤတထံၣ်ပှၤလၢအဂ့ၤဘၣ်. တဘျီတခီၣ်န့ၣ်ဒီး ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါပှၤ ဃုကျဲဃုဖိလၢထိၣ်ဃူထိၣ်ဖိးလိာ်အသးလီၤ. ဘၣ်ဆၣ်သနာ်က့ဒီး အါစုအါဘျီန့ၣ် တၢ်ထံၣ်မ့ၢ်တလီၤပလိာ်ဘၣ်န့ၣ်န့ၣ် ကဲထီၣ်ဝဲဒၣ်တၢ်ဖုထံဖုထီအိၣ်ဝဲဒၣ်, ဘၣ်ဆၣ်သနာ်က့န့ၣ်ဒီး ကစၢ်ယွၤတဒုးလီၤဘှံးနၤဘၣ်. အဝဲမ့ၢ်ပှၤလၢအဟ့ၣ်ဂံၢ်ဟ့ၣ်ဘါနၤ, မ့ၢ်ပှၤလၢအမၤမုာ်ထီၣ်နသး, ဒီးမ့ၢ်ပှၤလၢအဟ့ၣ်က့ၤနၤတၢ်သးမံလၢနတၢ်အိၣ်မူအပူၤန့ၣ်လီၤ. ယမ့ၢ်တဲအဂ့ၢ်န့ၣ် အိၣ်ဒီဒူၣ်ညါ, ဘၣ်ဆၣ်ဒီးယကတဲအီၤဖဲဖုၣ်ကိာ်ဖိလၢပှၤနၢ်ပၢၢ်အီၤသ့အဂီၢ်န့ၣ်လီၤ. ဒ်သိးယကကိးထီၣ်တဲဝဲဒၣ် တၢ်ထူၣ်ဖျဲးလၢပှၤဘၣ်တၢ်မၢကဲကုၢ်အဂီၢ်, ဒီပုၢ်ဝဲၢ်, ပှၤစူၢ်က့ၤနာ်က့ၤတၢ်ဖိ အိၣ်လၢတၢ်မၢကဲကုၢ်အလီၢ်ဒီဒူၣ်ညါ, အိၣ်လၢတၢ်မၢကဲကုၢ်အလီၢ်ဒီဒူၣ်စံးတၢ်န့ၣ် ကလဲၣ်, တနီၤနီၤန့ၣ် တၢ်အိၣ်မူန့ၣ်တလၢတပှဲၤဘၣ်, လီၤတူာ်လီၤကာ်လၢတၢ်ဂ့ၢ်တၢ်ကျိၤအါမံၤအါမံၤအဖီခိၣ်, လီၤတူာ်လီၤကာ်လၢနီၢ်ခိအတၢ်ဂံၢ်စၢ်ဘါစၢ်အိၣ်ဝဲအသိးန့ၣ်, လီၤတူာ်လီၤကာ်လၢတၢ်အိၣ်မူတလၢတပှဲၤဘၣ်, မၤကမူၤကမၣ်ဘၣ်တၢ်, မၤတရီတပါဘၣ်တၢ်အါမံၤ, ဘၣ်တၢ်ပာ်အီၤလၢတၢ်ချၢ, လီၤဂာ်ဒ်သိးဒီးတၢ်ခွဲးတၢ်ယာ်လၢအဂီၢ်တအိၣ်ဘၣ်. ပမ့ၢ်တဲလၢအလၢာ်ကတၢၢ်န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ် မၢပအီၣ်အကွံာ်ဒီးအညၣ်, ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိတနီၤနီၤန့ၣ် တၢ်ခွဲးတၢ်ယာ်လၢပကအီၣ်ကစၢ်ယ့ၣ်ၡူးခရံာ်အသွံၣ်အညၣ်တသ့လၢၤဘၣ်. ခီဖျိလၢပမ့ၢ်ပှၤလၢအမၤကမူၤမၤကမၣ်တၢ်န့ၣ်လီၤ. ခီဖျိလၢပမၤကမူၤမၤကမၣ်တၢ်လံဘျီန့ၣ်ဒီး တၢ်ခွဲးတၢ်ယာ်မ့ၢ်တအိၣ်လၢပဂီၢ်လၢၤဘၣ်န့ၣ်ဒီး အကဲဝဲဒၣ်ပလီၤဂာ်ဒ်သိးကုၢ်တဂၤလီၤ. ကုၢ်တဂၤလၢတၢ်မ့ၢ်တဟ့ၣ်အခွဲးန့ၣ် မၤတသ့ဘၣ်, မၤတဘူၣ်ဘၣ်, မၤတဘၣ်ဘၣ်, အီၣ်တသ့ဘၣ်. အဝဲန့ၣ်အတၢ်ခွဲးတၢ်ယာ်တအိၣ်ဘၣ်. တၢ်ခွဲးတၢ်ယာ်မ့ၢ်တအိၣ်လၢအဂီၢ်ဒ်န့ၣ်သ့ၣ်တဖၣ်န့ၣ်န့ၣ် အဝဲန့ၣ်လီၤဂာ်ဒ်သိးကုၢ်အသိးန့ၣ်လီၤ. အဃိန့ၣ်ဒီးကစၢ်ယ့ၣ်ၡူးခရံာ်တဲဝဲဒၣ် ဒ်သိးယကကိးထီၣ်တၢ်ထူၣ်ဖျဲးလၢပှၤဘၣ်တၢ်မၢကဲကုၢ်အဂီၢ်, ကစၢ်ယ့ၣ်ၡူးခရံာ်မၤသဘျ့ထီၣ် ဟ့ၣ်ပှၤတၢ်ခွဲးတၢ်ယာ် ဒ်သိးဒီးပကအဲၣ်အီၤ, ဒ်သိးပကဃုအီၤ, ဒ်သိးပကနၢ်ပၢၢ်အီၤအဂီၢ်. အဃိန့ၣ်ဒီးကစၢ်ယ့ၣ်ၡူးခရံာ်သိၣ်လိသီလိပှၤလၢအကလုၢ်ကထါသ့ၣ်တဖၣ် ဒ်သိးဒီးပကနၢ်ပၢၢ်တၢ်အဒိၣ်အယိာ်လၢ ပကဲပှၤလၢအမၤကစၢ်တၢ်ဖံးတၢ်မၤသ့ၣ်တဖၣ်, ပကထိၣ်ထံစီၤထံတၢ်ဂ့ၢ်ကလုာ်ကလုာ်လၢ ယွၤအပှၤဂီၢ်မုၢ်သ့ၣ်တဖၣ်အဂီၢ်အိၣ်ဝဲဒၣ်အသိးစ့ၢ်ကီးန့ၣ်, ဒ်န့ၣ်အသိး ကစၢ်ယ့ၣ်ၡူးခရံာ်ကဲထီၣ်န့ၢ်ပှၤတၢ်အဒိအတဲာ်အဂ့ၤကတၢၢ်လၢပဂီၢ်န့ၣ်လီၤ. ဒီးတၢ်ထံၣ်ထီၣ်က့ၤလၢပှၤမဲာ်ဘျီၣ်အဂီၢ်, ဒီပုၢ်ဝဲၢ်, ဟီၣ်ခိၣ်တဘ့ၣ်အဖီခိၣ်န့ၣ် ပှၤတသ့ၣ်ညါကစၢ်ယ့ၣ်ၡူးခရံာ်တဖၣ်န့ၣ် လီၤဂာ်ဒ်သိးပှၤမဲာ်ဘျီၣ်အသိးလီၤ. အတသ့ၣ်ညါတၢ်သးခုကစီၣ်ဘၣ်. ယ့ၣ်ၡူးခရံာ်တဂၤမ့ၢ်တၢ်မနုၤလဲၣ် တသ့ၣ်ညါဘၣ်. တနီၤနီၤန့ၣ်တဲဝဲဒၣ် ဘၣ်ဖယါလဲၣ်, ဇာတ်လိုက်လား, လူဆိုးလား, တနီၤနီၤန့ၣ်တဲပၠးဝဲယကန့ၣ်. အဃိန့ၣ်ဒီးတၢ်ဝဲအံၤန့ၣ် မ့ၢ်တၢ်တခါလၢနၤဒီးပှၤ, ပှၤလၢအတသ့ၣ်ညါတၢ်ဒ်အံၤသ့ၣ်တဖၣ်န့ၣ် နၤဒီးပှၤန့ၣ် ပကဘၣ်ဒုးသ့ၣ်ညါလၢ ယွၤပကစၢ်ယ့ၣ်ၡူးခရံာ်တဂၤလၢ မ့ၢ်ဝဲဒၣ်ဖိခွါလၢဘၣ်တၢ်ဆှၢလီၤအီၤလၢ ကဟဲဒီးမၤထူၣ်ဖျဲးမၤသဘျ့ထီၣ်အိးထီၣ်က့ၤပှၤမဲာ်ချံ လၢအတထံၣ်တၢ်နၢ်ပၢၢ်တၢ်ထံၣ်တၢ်သ့တၢ်ဘၣ်သ့ၣ်တဖၣ် နၤဒီးပှၤပဘၣ်ဒုးနဲၣ်အီၤလၢကစၢ်ယ့ၣ်ၡူးခရံာ်အကျဲန့ၣ်လီၤ. ဒ်သိးယကပျၢ်ပှၤလၢအဘၣ်တၢ်မၤအၢမၤနးအီၤ, ဒ်သိးယကကိးထီၣ်န့ၢ်တၢ်ဘၣ်ယွၤအသးန့ၣ်လီၤ. အဝဲဖဲအံၤန့ၣ် ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲန့ၣ် အိၣ်ဒီးတၢ်ခွဲးတၢ်ယာ်လၢကစၢ်ယွၤဟ့ၣ်အီၤ လၢကဘၣ်ဟဲဒီးစံၣ်တဲၤတဲလီၤယွၤကလုၢ်ကထါ, ကဘၣ်ဟဲဒီးစံၣ်တဲၤတဲလီၤတၢ်လၢပှၤဖှီၣ်ဖိယာ်ဖိအကျါ, ဒီးဟဲမၤထူၣ်ဖျဲးက့ၤတၢ်, ဟဲမၤမုာ်ထီၣ်က့ၤပှၤသး, ဟဲဒုးထံၣ်ထီၣ်က့ၤပှၤမဲာ်ဘျီၣ်, ဒ်သိးဒီးဟဲပျၢ်ပှၤတၢ်သရူးတၢ်ကမၣ်, ဒီးပှၤလၢအဘၣ်တၢ်မၤအၢမၤနးအီၤသ့ၣ်တဖၣ်န့ၣ် ကမၤမုာ်ထီၣ်က့ၤဝဲ, ဒ်သိးဒီးကစၢ်ယ့ၣ်ၡူးခရံာ်အကလုၢ်ကထါကလၢထီၣ်ပှဲၤထီၣ်ဝဲဒၣ်အဂီၢ်န့ၣ်န့ၣ် ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲဘၣ်မၤဝဲဒၣ်န့ၣ်လီၤ. ပဝဲဒၣ်တနီၤနီၤ ပမ့ၢ်တဲတၢ်ကတိၤလၢအလၢာ်န့ၣ် ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိန့ၣ် ပမ့ၢ်ပှၤလၢအဂံၢ်စၢ်ဘါစၢ်သ့ၣ်တဖၣ်ခဲလၢာ်ခဲဆ့လီၤ. ပတလၢတပှဲၤလၢတၢ်နီတမံၤဘၣ်. ပတၢ်အိၣ်မူန့ၣ် ပကအဲၣ်ဘၢဘၣ်ပဝၤ, ပကအဲၣ်ဘၢဘၣ်ပမါ, ပဟးကမၣ်ဘၣ်ဒီးအီသံးဒိဖဲဧါ, လဲၤဖဲလဲၣ် လဲၤတၢ်တၤကျိၣ်တၤစ့လီၤ. ပကမၤကမၣ်ဘၣ်မၢသၢဘ့ၣ်အတၢ်အၢတၢ်သီသ့ၣ်တဖၣ်. အဃိန့ၣ်ဒီး ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲန့ၣ်န့ၣ် ဟဲဒုးအိၣ်ထီၣ်ဝဲဒၣ်တၢ်ခွဲးတၢ်ယာ် လၢပှၤကိးဂၤဒဲးကန့ၢ်ဘၣ်တၢ်မူအဂီၢ်န့ၣ် ကစၢ်ယ့ၣ်ၡူးခရံာ်နီၢ်ကစၢ်ဟဲဒၣ်ဝဲန့ၣ်လီၤ. ဒီးပမ့ၢ်ကွၢ်ကဒါက့ၤခဲခဲအံၤန့ၣ်န့ၣ် ပဝဲဒၣ်ပမၤသကိးကစၢ်ယွၤတၢ်ဖံးတၢ်မၤတနီၤနီၤန့ၣ် ပအိၣ်ဒီးတၢ်ဆၢကတီၢ်တဖၣ်လၢ ပှၤတဂၤကန့ၢ်တၢ်ခွဲးတၢ်ယာ်အဂီၢ်န့ၣ် ပဘၣ်မၤဝဲနံၤဒိၣ်နံၤထီတခါခါ လၢပကဟ့ၣ်က့ၤဝဲဒၣ်ပှၤတဂၤအတၢ်သဘျ့အဂီၢ်. ဒ်သိးဒီးလၢလံာ်စီဆှံပူၤကတဲဝဲဒ်လဲၣ်, ယူဘလံၤဃီဧါ, မ့ၢ်မနုၤလဲၣ်တၢ်ခါန့ၣ် နံၤထူၣ်ဖျဲးဃီဧါ, န့ၣ် တၢ်သ့ၣ်တဖၣ်န့ၣ် အဆၢကတီၢ်မ့ၢ်တတုၤဘၣ်န့ၣ် ပှၤတဂၤအသးသမူလၢ အမ့ၢ်ဘၣ်ကြၢးရ့လိာ်သးဒီးကစၢ်ယ့ၣ်ၡူးခရံာ်န့ၣ် အတၢ်ခွဲးတၢ်ယာ်မ့ၢ်တအိၣ်ဘၣ်န့ၣ် ဒီပုၢ်ဝဲၢ် မ့ၢ်တၢ်ဂံၢ်စၢ်ဘါစၢ်ဒိၣ်မးလၢပမၤကစၢ်ယွၤအတၢ်မၤန့ၣ်လီၤ. အဃိန့ၣ်ဒီး ပမၤလိကစၢ်ယွၤကလုၢ်ကထါန့ၣ် ယွၤကလုၢ်ကထါန့ၣ် သိၣ်လိပဝဲဒၣ်သ့ၣ်တဖၣ်လၢ ပကဘၣ်ပျၢ်ပှၤဂုၤပှၤဂၤတၢ်ကမၣ်ဒီး ပကဘၣ်ဟ့ၣ်တၢ်ခွဲးတၢ်ယာ်လၢပှၤကိးဂၤဒဲးအဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပှၤတဂၤတုၤမ့ၢ်လၢတၢ်ပျၢ်တၢ်ကမၣ်လံဒီး မ့ၢ်အိၣ်မူကဒါက့ၤအလီၢ်လီၢ်ဒ်န့ၣ်ဒီး အဝဲန့ၣ်တမ့ၢ်လၢပတၢ်ကမၣ်စ့ၢ်ကီးဘၣ်န့ၣ်လီၤ. အဃိန့ၣ် ပဘၣ်နၢ်ပၢၢ်တၢ်ကါန့ၣ်သ့ၣ်တဖၣ်အဃိဒီး ပကဘၣ်ဃုထံၣ်န့ၢ်ကျဲလၢပှၤလၢအကသ့ၣ်ညါက့ၤ ကစၢ်ယ့ၣ်ၡူးခရံာ်အဂီၢ်န့ၣ်လီၤ. သၢခါတခါန့ၣ် ပကလဲၤဆူညါလၢအမ့ၢ်ဝဲဒၣ် နာ်ယွၤအတၢ်အဲၣ်, ကစၢ်ယွၤအတၢ်အဲၣ်, ကစၢ်ယွၤအတၢ်ဘျုးတၢ်ဖှိၣ်, ကစၢ်ယွၤအတၢ်မုၢ်လၢ် အိၣ်ဝဲဒၣ်လၢနလိၤယလိၤ လၢနဖီခိၣ်ယဖီခိၣ်န့ၣ်လီၤ. အဃိန့ၣ်ဒီးဖဲအံၤန့ၣ်န့ၣ် ကစၢ်ယွၤအကလုၢ်ကထါပသ့ၣ်ညါအီၤလံ, ယိၤဟၣ် 3:16 န့ၣ် ပသ့ၣ်ညါကိးဂၤဒဲးလီၤ. တဲတ့ၢ်လၢမုၢ်ကီၢ်ဒၣ်လဲာ်စ့ၢ်ကီးန့ၣ် ကစၢ်ယွၤအဲၣ်ပှၤအဃိဒီးဟ့ၣ်လီၤပှၤလၢဖိခွါ အိၣ်တဂၤဃီလီၤ. အဝဲဟ့ၣ်လီၤပှၤလီၤ, ဟ့ၣ်လီၤပှၤလံ ဒီပုၢ်ဝဲၢ်, ကစၢ်ယွၤဟ့ၣ်လီၤပှၤလံ. အဃိန့ၣ် မ့ၢ်ပကဟံးန့ၢ်အီၤလၢပဂီၢ်ဧါ. ကစၢ်ယ့ၣ်ၡူးခရံာ်တဂၤအံၤန့ၣ် မ့ၢ်လၢနဂီၢ်ယဂီၢ် လၢပကဟံးန့ၢ်အီၤ ပကတူၢ်လိာ်အီၤ လၢပတၢ်အိၣ်မူအဂီၢ်န့ၣ်လီၤ. ကစၢ်ယွၤဟ့ၣ်ကလီပှၤလီၤ. ပတပှ့ၤဘၣ်လၢကျိၣ်လၢစ့နီတဘှဲဘၣ်. ကစၢ်ယွၤဟ့ၣ်ကလီပှၤအဖိခွါ လၢကဟဲဒီးပျၢ်ပတၢ်သရူးတၢ်ကမၣ်, ပျၢ်ပတၢ်ဒဲးတူၢ်ဒဲးဘး, ပျၢ်ပတၢ်ကီတၢ်ခဲသ့ၣ်တဖၣ်ခဲလၢာ်ခဲဆ့လီၤ. အဃိန့ၣ်ဒီး လံာ်စီဆှံတဲဘၣ်ပှၤလၢ ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အကန့ၢ်ဘၣ်တၢ်မူလီၤ. အဃိန့ၣ်ဒီး ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် တအဲၣ်ဒိးဝဲလၢအကဟးဂူာ်ဟးဂီၤနီတဘျီဘၣ်. လၢတၢ်န့ၣ်အဃိန့ၣ်ဒီး သ့ၣ်ညါ ယွၤအတၢ်အဲၣ်ဒီးယွၤအတၢ်ဟ့ၣ်ဝဲအံၤ မ့ၢ်တၢ်ဘျုးတၢ်ဖှိၣ်လၢနဂီၢ်, မ့ၢ်တၢ်မုၢ်လၢ်လၢယတၢ်အိၣ်မူအဂီၢ်, မ့ၢ်တၢ်မုၢ်လၢ်လၢနတၢ်အိၣ်မူအဂီၢ်, လၢနကအဲၣ်ဆၢက့ၤကစၢ်ယွၤ, ဒီးလၢနကဟံးန့ၢ်တၢ်ဘျုးတၢ်ဖှိၣ်လၢကစၢ်ယ့ၣ်ၡူးခရံာ်မၤန့ၢ်နၤတၢ်ဝဲအံၤ, လၢနတၢ်အိၣ်မူလၢတၢ်မုၢ်လၢ်ဆူညါ လၢယွၤဘီအမုၢ်အဂီၢ်န့ၣ်လီၤ. နကဲပှၤတၢ်အိၣ်ဖှိၣ်ဖိတဂၤ, နကဲပှၤမုၢ်ဆ့ၣ်မုၢ်ဂီၤဖိတဂၤ, အတဝးတအိၣ်ဘၣ်, ကစၢ်ယွၤအဲၣ်ဝဲဒၣ်ဒ်သိးသိးလီၤ. ဒ်ကစၢ်ယွၤအဲၣ်ဝဲဒၣ်ပှၤထူးပှၤတီၤအသိးန့ၣ် ကစၢ်ယွၤအဲၣ်ဝဲဒၣ်ပှၤဖှီၣ်ဖိယာ်ဖိခဲလၢာ်လီၤ. ကစၢ်ယွၤတ့လီၤဝဲဒၣ်တၢ်ကိးမံၤဒဲးလၢအအဲၣ်ဒိးဝဲလၢအလၤကပီၤကအိၣ်ဖျါထီၣ်အဂီၢ်လီၤ. ပှၤဖိၣ်ဃဲတဆံ, ပှၤမုၣ်ကမဲတဆံ, ပှၤကဲဒိၣ်တဆံ, စီၤလိၣ်တဆံ, စီၤပၤ, အဝဲအဲၣ်ဝဲဒၣ်ဒ်သိးသိးအဃိန့ၣ်ဒီး ဟ့ၣ်လီၤနၤယွၤပှၤ လၢကစၢ်ယ့ၣ်ၡူးခရံာ်န့ၣ်လီၤ. ပမ့ၢ်အိၣ်ဒ်လၢအံၤတဃၣ်အတၢ်စူၢ်တၢ်နာ်န့ၣ်ဒီး ဒီပုၢ်ဝဲၢ်ဒိးသုနၢ်လၢကစၢ်ယွၤအကလုၢ်ကထါလၢမုၢ်မဆါတနံၤညါအံၤ, ပှၤတဲကစၢ်ယ့ၣ်ၡူးခရံာ်အဂ့ၢ်န့ၣ်ဒီး မ့ၢ်ကြၢးလၢနကြၢးဟံးန့ၢ်အီၤန့ၣ်ဒီး ဟံးန့ၢ်အီၤလၢနတၢ်အိၣ်မူပူၤ, ယွၤအကလုၢ်ကထါလၢအကွဲးသးလၢတနံၤဘၣ်တနံၤလၢပတဲအီၤန့ၣ် တမ့ၢ်လၢပကမၤလီၤပှီၢ်ပှၤတၢ်ဘူၣ်တၢ်ဘါအဂီၢ်ဘၣ်. မ့ၢ်ဝဲဒ်သိးဒီးတၢ်အဲၣ်တမံၤလၢကစၢ်ယွၤဟ့ၣ်ပှၤန့ၣ် ပဝဲဒၣ်ပန့ၢ်ဘၣ်အီၤလၢတၢ်သူၣ်ခုသးခု, ဒီးပဟံးန့ၢ်အီၤလၢပတၢ်အိၣ်မူလၢတၢ်သူၣ်ခုသးခုအဃိန့ၣ် ယအဲၣ်ဒိးလၢနကဟံးန့ၢ်စ့ၢ်ကီးလၢတၢ်မူအထူအယိာ်လၢနဂီၢ်စ့ၢ်ကီးန့ၣ်လီၤ. ဒီပုၢ်ဝဲၢ်, ယနာ်လၢနအိၣ်ဒီးနနၢ်ဒီးနသးလၢနကဆိကမိၣ်တၢ်မ့ၢ်တၢ်တီအကျဲ, ဒီးတၢ်မ့ၢ်တၢ်တီကမၤထူၣ်ဖျဲးမၤသဘျ့ထီၣ်နၤလၢ နတူၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ်အဃိန့ၣ်လီၤ. တၢ်လွံၢ်ထံၣ်တထံၣ်န့ၣ် နာ်ယွၤမၤမုာ်ထီၣ်က့ၤပှၤသ့ဝဲဒၣ်န့ၣ်လီၤ. ကစၢ်ယွၤမ့ၢ်ပှၤလၢအမၤမုာ်ထီၣ်က့ၤပှၤန့ၣ်လီၤ. ဖဲဖဲအံၤန့ၣ် ပကဖးဝဲဒၣ် ထါစံးထီၣ်ပတြၢၤ အယုၢ် 147 အဆၢဖိ 3, အဝဲဒၣ်မၤဘျါက့ၤပှၤအသူၣ်ကၢ်အသးလီၤ, ဒီးဘိၣ်ဘ့ထီၣ်အပူၤလီၢ်န့ၣ်လီၤ. ဒီပုၢ်ဝဲၢ်, ကစၢ်ယွၤတဂၤအံၤန့ၣ် ပထံၣ်အီၤတသ့ဘၣ်, ပထံၣ်အီၤတဘူၣ်ဘၣ်, ဘၣ်ဆၣ်သနာ်က့ဒီး အကလုၢ်ကထါတဲဝဲကကန့ၣ် အဝဲမၤဝဲဒ်န့ၣ်လီၤ. အတဲဝဲကလဲၣ်, အဝဲဒၣ်မၤဘျါက့ၤပသူၣ်ကၢ်သးလီၤ, ဘိၣ်ဘ့ထီၣ်က့ၤအပူၤလီၢ်တဖၣ်. ဒီပုၢ်ဝဲၢ်, တၢ်ကွၢ်ဆၢၣ်မဲာ်ကအိၣ်ဒၣ်ခီယၢၤဒီး လၢနတၢ်ဖံးတၢ်မၤအပူၤန့ၣ် နကကွၢ်ဆၢၣ်မဲာ်ဘၣ်တၢ်လၢနဟံၣ်ဖိဃီဖိအကျါကအိၣ်စ့ၢ်ကီးဝဲဒၣ်, လၢနတၢ်အိၣ်ဖှိၣ်အပူၤကအိၣ်စ့ၢ်ကီးဝဲဒၣ်, လၢတၢ်လီၢ်တပူၤပူၤလၢနအိၣ်ဝဲဒၣ်အလီၢ်န့ၣ် နကကွၢ်ဆၢၣ်မဲာ်ဘၣ်တၢ်လီၤ. ဘၣ်ဆၣ်ဒီးသ့ၣ်ညါလၢပှၤလၢအမၤမုာ်ထီၣ်နၤန့ၣ် မ့ၢ်ဝဲဒၣ်ကစၢ်ယွၤန့ၣ်လီၤ. ဖဲအံၤလၢတဲဝဲဒၣ်ဒ်လဲၣ်, အဝဲဒၣ်မ့ၢ်ပှၤလၢအမၤဘျါနသူၣ်ကၢ်သးလီၤ, ဒီးဘိၣ်ထီၣ်နၤလၢအပူၤလီၢ်တဖၣ်, နကအိၣ်ဒီးတၢ်ကိၢ်တၢ်ဂီၤ တၢ်ဆူးတၢ်ဆါ တၢ်က့တၢ်ကွဲးထဲလဲၣ်, ဟဲလၢကစၢ်ယွၤတဂၤအံၤအအိၣ်အံၤ, ကိးထီၣ်ကစၢ်ယွၤတဂၤအံၤန့ၣ်, ပထံၣ်ဘၣ်ပှၤသးစၢ်တနီၤ သးစၢ်အိၣ်ဝဲဒၣ်တဂၤ လၢကီၢ်ပယီၤပူၤ မင်းသားဖိအကျါ, နသုသ့ၣ်ညါလီၤ, ယမ့ၢ်ကိးအမံၤန့ၣ် ယသုသ့ၣ်ညါလီၤ, ဘၣ်ဆၣ်ယတကိးအမံၤဘၣ်. အဝဲမ့ၢ်ပှၤတဂၤလၢ အဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်လၢအတၢ်အိၣ်မူပူၤ, အဝဲမ့ၢ်ပှၤတဂၤလၢ ကွၢ်ဆၢၣ်မဲာ်ဝဲဒၣ်ဒီး တၢ်အိၣ်မူလၢကွၢ်ဆၢၣ်မဲာ်ဘၣ်တၢ်လၢ ကျဲကတၢၢ် မ့ၢ်တဲတၢ်ကတိၤလၢလၢန့ၣ် တၢ်မုၢ်လၢ်တအိၣ်လၢၤဘၣ်. ပှၤလၢယကဃုအီၤလၢကမၤစၢၤယၤန့ၣ်တအိၣ်လၢၤဘၣ်. အကစၢ်တဲဝဲကလဲၣ်, သးမ့ၢ်ပှၤဘါသီခါဖိတဂၤ, ယကတဲလိၤလိၤလီၤ. သးမ့ၢ်ပှၤဘါသီခါဖိတဂၤ, သးကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲအကတီၢ်န့ၣ် တဲဝဲဒၣ်, သးလဲၤတီၤလီၤဒီးဘါထီၣ်အီၤသးတၢ်ဂီၤဝဲန့ၣ်, ဒီးသးရိးဝဲဒၣ် သးရိးဝဲဒၣ်လၢလံာ်စီဆှံလၢအဝဲသ့ၣ်တဖၣ်န့ၣ် အတၢ်န့ၣ်, ရိးဒ်သိးဒီးသးကန့ၢ်ဘၣ်တၢ်မၤစၢၤအဂီၢ်န့ၣ်လီၤ. ဒီပုၢ်ဝဲၢ်, သးတန့ၢ်ဘၣ်ဘၣ် တဲဝဲဒၣ်. သးတမ့ၢ်န့ၢ်ဘၣ်ဘၣ်အဃိန့ၣ် သးဘၣ်ကိၢ်ဘၣ်ဂီၤကိးမုၢ်နံၤဒဲးလီၤ. ဖဲန့ၣ်အဆၢကတီၢ်န့ၣ် ပှၤတဲဝဲဒၣ် ယ့ၣ်ၡူးဖယၤဧါ, ပှၤကိးဂၤဒဲးန့ၣ် အဝဲဒၣ်ဟ့ၣ်ဝဲဒၣ်တၢ်ပူၤဖျဲးလီၤ. ကစၢ်ယွၤ ကစၢ်ယ့ၣ်ၡူးခရံာ်တဂၤအံၤန့ၣ် ဟ့ၣ်ပှၤကိးဂၤဒဲးလၢတၢ်ပူၤဖျဲးအဃိန့ၣ်ဒီး အိ သးကကိးထီၣ်ဝဲတထံၣ်လီၤ တဲဝဲဒၣ်. ဒီးသးကိးထီၣ်ဝဲဒၣ်, သးဘါထုကဖၣ်ဒီးသးကိးထီၣ်ဝဲဒၣ်ကစၢ်ယ့ၣ်ၡူးခရံာ်, ဒီးသးတဲအီၤလၢသးတၢ်ကီတၢ်ခဲ, နကမၤထူၣ်ဖျဲးမၤသဘျ့ထီၣ်ယၤလၢယတၢ်ကွၢ်ဆၢၣ်မဲာ်တၢ်ကီတၢ်ခဲခဲအံၤန့ၣ်, သးကိးထီၣ်တဘျီဃီန့ၣ် သးန့ၢ်ဘၣ်တၢ်စံးဆၢတဘျီဃီလီၤ. ဒီပုၢ်ဝဲၢ်ခဲခဲအံၤန့ၣ် သးစၢ်ဖိဝဲန့ၣ် ကဲထီၣ်ဝဲဒၣ်တၢ်အိၣ်ဖှိၣ်သရၣ်လံ, ဒီးအတၢ်အိၣ်ဖှိၣ်ဖိသ့ၣ်တဖၣ်အိၣ်ဝဲဒၣ်လၢအကထိလံ. အဃိန့ၣ်ဒီး အဝဲမ့ၢ်ပှၤတဂၤလၢအဃုနီၢ်ကီၢ်ကစၢ်ယွၤ, တၢ်ကီတၢ်ခဲဘၣ်အီၤဒ်လဲၣ်န့ၣ်ဒီး အဝဲသ့ၣ်ညါလီၤသးလၢ ယကိးထီၣ် ယကစၢ်ဖဲအံၤန့ၣ် ယကိးနတန့ၢ်လၢၤဘၣ်. အဃိန့ၣ်ဒီး ယအဲၣ်ဒိးကိးထီၣ်ဝဲဒၣ်ကစၢ်လၢအမ့ၢ်ခရံာ်တဂၤန့ၣ်, ဒီးအဝဲကိးထီၣ်ဝဲဒၣ်ကစၢ်ခရံာ်ဝဲန့ၣ်ဒီး ဖဲန့ၣ်ဒီး အဝဲဒိးန့ၢ်ဘၣ်ဝဲဒၣ် တၢ်သဘျ့, အတၢ်အိၣ်မူန့ၣ်ထူၣ်ဖျဲးထီၣ်တဘျီဃီန့ၣ်ဒီး အဝဲကဲထီၣ်ဘၣ်ကစၢ်ယွၤအခ့အပှၤဖးဒိၣ်တဂၤ လၢဆၢကတီၢ်ခဲအံၤဒၣ်လဲာ်လံန့ၣ်လီၤ. အဃိန့ၣ်ဒီး လံာ်စီဆှံတဲဘၣ်နၤဖဲမးသဲအဆၢဒိၣ် 5 အဆၢဖိ 4 နာ်က့, ပှၤလၢအသူၣ်ကၢ်သးလီၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘၣ်တၢ်မၤမုာ်ထီၣ်က့ၤအီၤလီၤ. ပှၤလၢအမၤမုာ်ထီၣ်နၤယၤသ့န့ၣ်မ့ၢ်ဒၣ်လဲာ်, မ့ၢ်ကစၢ်ယ့ၣ်ၡူးခရံာ်လီၤ. ကစၢ်လၢပဘါအီၤတဂၤအံၤ တမ့ၢ်လၢဘၣ်တၢ်တ့အီၤဒီးဘၣ်တၢ်ဘါထီၣ်အီၤဘၣ်. ကစၢ်လၢပဘါအီၤတဂၤအံၤ မ့ၢ်ကစၢ်လၢအတ့လီၤဝဲဒၣ်နၤဒီးယၤအဃိန့ၣ်ဒီး, မ့ၢ်ကစၢ်လၢအမူအဃိန့ၣ်ဒီး, ပကြၢးဃုအီၤ, ဒီးပကြၢးဃုပတၢ်ပူၤဖျဲး, ဒီးပကြၢးဃုအီၤလၢအဝဲဒၣ်ကမၤမုာ်ထီၣ်ပသးန့ၣ်လီၤ. 2 ကရံၣ်သူးအဆၢဒိၣ် 4 အဆၢဖိ 18 န့ၣ် တဲဝဲဒၣ်, ပတကွၢ်ဘၣ်တၢ်လၢအအိၣ်ဖျါတဖၣ်ဘၣ်. မ့မ့ၢ်ပကွၢ်တၢ်လၢတအိၣ်ဖျါဘၣ်တဖၣ်လီၤ. တၢ်လၢအအိၣ်ဖျါန့ၣ်အိၣ်တစိၤဖိလီၤ. မ့မ့ၢ်တၢ်လၢတအိၣ်ဖျါဘၣ်န့ၣ် အိၣ်ဝဲဒၣ်လီၤထူလီၤယိာ်လီၤန့ၣ် မတၤတဂၤလဲၣ်. မ့ၢ်ဝဲဒၣ်ယွၤလၢပဘါအီၤတဂၤအံၤန့ၣ်လီၤ. အဝဲမ့ၢ်ကစၢ်တဂၤလၢပကွၢ်အီၤတဘူၣ်ဘၣ်. မ့ၢ်ကစၢ်လၢအအိၣ်ဒီးအစိဒိၣ်ကမီၤထီ ဒ်သိးဒီးယတဲလၢအဖီခိၣ်အသိးန့ၣ်, အဝဲမ့ၢ်ယွၤလၢအတ့လီၤတၢ်ခဲလၢာ်, တၢ်ဃံတၢ်လၤမနုၤလဲၣ်, တၢ်အိၣ်လၢအစုပူၤခဲလၢာ်အသိးန့ၣ်ဒီး အဝဲမ့ၢ်ကစၢ်လၢအမၤမုာ်ထီၣ်က့ၤပဝဲဒၣ်သ့ၣ်တဖၣ်သ့ဝဲဒၣ်န့ၣ်လီၤ. ဒီပုၢ်ဝဲၢ်, နမ့ၢ်ဘၣ်ကွၢ်ဆၢၣ်မဲာ်ဘၣ်ဒီး တၢ်လၢအတမုာ်တလၤဘၣ်နတၢ်အိၣ်မူန့ၣ်ဒီး ကိးထီၣ်ကစၢ်ယ့ၣ်ၡူးခရံာ်, ကိးထီၣ်ကစၢ်ယွၤတဂၤအံၤ, ကိးထီၣ်ကစၢ်ယွၤတဂၤအံၤ, လၢအမ့ၢ်ယွၤလၢအမ့ၢ်ခရံာ်တဂၤအံၤ ကိးထီၣ်အီၤ, ဒီးသုကန့ၢ်ဘၣ်တၢ်စံးဆၢန့ၣ် အဝဲန့ၣ် မ့ၢ်တၢ်တခါလၢယအဲၣ်ဒိးဒုးနၢ်ဟူသုစ့ၢ်ကီးန့ၣ်လီၤ. ဖဲအံၤန့ၣ် အဲၣ်ဒိးတဲဒီးတၢ်ဂ့ၢ်အသီတခါ, တၢ်ဂ့ၢ်ယဲၢ်ခါတခါန့ၣ် အဲၣ်ဒိးတဲဒ်အံၤ, နာ်အီၤလၢတၢ်သူၣ်ခုသးခုအပူၤ. ဖဲအံၤန့ၣ် ပကကွၢ်ကဒါက့ၤလံာ်စီဆှံလၢအလီၢ်လံၤတကတြူၢ်အပူၤ, ဖဲန့ၣ် ပကထံၣ်ဘၣ်ဝဲဒၣ် စီၤနဃ့မယၤ တၢ်ကိၢ်တၢ်ဂီၤဘၣ်အီၤ, တၢ်သူၣ်အုးသးအုးဘၣ်အီၤ, ခီဖျိလၢဝ့ၢ်ယရူၤၡလ့ၣ်အဝ့ၢ်ခိၣ်ဒူလီၤပှီၢ်အဃိန့ၣ်, စီၤနဃ့မယၤအမဲာ်တမုာ်ဘၣ်. စီၤနဃ့မယၤမ့ၢ်ပှၤလၢအစိာ်စီၤပၤအလီခီတဂၤလီၤ. အဃိန့ၣ်ဒီး ဖဲစီၤပၤကိရံးအနီၢ်ကစၢ်ဒၣ်ထံၣ်ဝဲဒၣ် စီၤနဃ့မယၤအမဲာ်လီၤသပှၢ်န့ၣ် သ့ၣ်ညါဝဲလီၤ. စီၤနဃ့မယၤအံၤဒ်ကဘၣ်တၢ်တမံၤမံၤလီၤ. အဃိန့ၣ်ဒီးသံကွၢ်ဝဲဒၣ် စီၤနဃ့မယၤတဲဘၣ်အီၤလၢ ဝ့ၢ်ယရူၤၡလ့ၣ်အခိၣ်ဒူလီၤပှီၢ်. အဃိန့ၣ်ဒီး ဒ်အမ့ၢ်ဝဲဒၣ် ပှၤယူဒၤဖိတဂၤအသိးန့ၣ် အဝဲအဲၣ်ဒိးလၢကက့ၤဘှီထီၣ်က့ၤဝ့ၢ်ယရူၤၡလ့ၣ်အခိၣ်ဒူလီၤ. ဖဲန့ၣ် စီၤပၤဟ့ၣ်အီၤတၢ်ခွဲးတၢ်ယာ်လၢလၢပှဲၤပှဲၤ, ဒီးအဝဲဒၣ်ဒီးစီၤအ့စရၤ အဝဲသ့ၣ်တဖၣ်က့ၤဝဲဒီး ဘှီထီၣ်က့ၤဝ့ၢ်ခိၣ်ဒူန့ၣ်ဒီးကဲထီၣ်က့ၤဝဲလီၤ. ဖဲန့ၣ်န့ၣ် သူၣ်ခုသးခုသူၣ်ဖှံသးညီဝဲဒၣ်တကူၣ်သ့ၣ်အဃိန့ၣ်ဒီး ပာ်ဖျါဖဲဒၣ် နဃ့မယၤအဆၢဒိၣ် 8 အဆၢဖိ 10 န့ၣ် စံးဝဲဒၣ်ဒ်လဲၣ်န့ၣ်, ဒီးစံးဘၣ်အီၤလဲၤ အီၣ်တၢ်အသိၣ် ဒီးအီၣ်တၢ်အဆၢ, ဒီးပှၤလၢတၢ်ကတဲာ်ကတီၤအသးလၢအဂီၢ်တအိၣ်ဘၣ်တဖၣ်န့ၣ် ဟ့ၣ်ယုၢ်အီၤလၢအဂီၢ်တဖၣ်တက့ၢ်. အဂ့ၢ်ဒ်အံၤ, တၢ်လၢမုၢ်တနံၤအံၤ စီဆှံဝဲလၢပကစၢ်အဂီၢ်လီၤ. ဒီးသုတသူၣ်အုးသးအုးတဂ့ၤ. အဂ့ၢ်ဒ်အံၤ, ယွၤအတၢ်သူၣ်ခုသးခုန့ၣ် မ့ၢ်သုဂံၢ်သုဘါလီၤ. တဲဝဲဒၣ် ဖဲအံၤန့ၣ် စီၤနဃ့မယၤ အိၣ်ဒီးတၢ်သူၣ်ခုသးခု, အိၣ်ဒီးတၢ်သူၣ်ပိၢ်သးဝးအဃိန့ၣ်ဒီး တဲယွၤပှၤဂီၢ်မုၢ်သ့ၣ်တဖၣ်န့ၣ် ဆၢကတီၢ်ခဲအံၤန့ၣ် ကစၢ်ယွၤဒုးသးခုပှၤလံ. ကစၢ်ယွၤဒုးသးခုပှၤလံအဃိန့ၣ်ဒီး ဟဲအီၣ်သကိးအီသကိး လၢတၢ်အီၣ်လၢကစၢ်ယွၤကတဲာ်ကတီၤန့ၢ်ပှၤ ဟဲအီၣ်သကိးအီသကိး အိၣ်ဒီးတၢ်သူၣ်ခုသးခု အိၣ်ဒီးတၢ်သူၣ်ဖှံသးညီ, တၢ်သူၣ်အုးသးအုးအဆၢကတီၢ်တမ့ၢ်လၢၤဘၣ်, မ့ၢ်တၢ်သးခုအဆၢကတီၢ်လၢကစၢ်ယွၤဟ့ၣ်ပှၤတၢ်သးခုလံ. အဃိန့ၣ်ဒီး ဟဲသူၣ်ခုသးခုတက့ၢ်. အဃိန့ၣ်ဒီး ဖဲန့ၣ် အဝဲသ့ၣ်တဖၣ်သူၣ်ခုသးခုဝဲဒၣ်ဒိၣ်မးန့ၣ်လီၤ. လံာ်စီဆှံတဲဘၣ်ပှၤစ့ၢ်ကီးဖဲ စံးထီၣ်ပတြၢၤ 63 အဆၢဖိ 4 ဒီး 5 န့ၣ် တဲဝဲဒ်လဲၣ်, အဝဲန့ၣ်မ့ၢ်စီၤဒၤဝံးအတၢ်တဲ, ဖဲယသးသမူအဖၢမုၢ်ဒီး ယကစံးထီၣ်ပတြၢၤနၤဒ်န့ၣ်လီၤ. တဲဝဲဒၣ် ယကယူာ်ထီၣ်ယစုလၢနမံၤလီၤ. မ်ယသးကအီၣ်ဘျဲးအီၣ်တၢ်အီၣ်ဝံၣ်ဒီးသိၣ်ချါဒီး ယထးခိၣ်ကစံးထီၣ်ပတြၢၤယွၤလၢယပျုၤလၢအသးခုလီၤ. အဃိန့ၣ်ဒီး ဒီပုၢ်ဝဲၢ်နၤဒီးပှၤမုၢ်မဆါတနံၤညါ တၢ်ဆိၣ်ဂ့ၤဘၣ်ပှၤဒိၣ်မးလၢကစၢ်ယွၤအတၢ်ဘျုးတၢ်ဖှိၣ်တဖၣ်န့ၣ် တနံၤဒီးတနံၤန့ၣ် နဆ့ၣ်နီၤနဂံၢ်ထီၣ်ကွၢ်ယွၤအတၢ်ဆိၣ်ဂ့ၤန့ၣ် ဒီပုၢ်ဝဲၢ် နသးသမူလၢအဟူးဒံးထီၣ်ထဲထီၣ်ထဲထီၣ်ထဲတခါန့ၣ် ကစၢ်ယွၤဟ့ၣ်ဒံးနၤလၢနကမၤတၢ်, ကစၢ်ယွၤဟ့ၣ်ဒံးနၤလၢနကသူၣ်ခုသးခု, ကစၢ်ယွၤဟ့ၣ်ဒံးနၤလၢနကဘၣ်တဲအကလုၢ်ကထါ, ဒီးကစၢ်ယွၤဟ့ၣ်ဒံးနၤလၢနကတဲဘၣ်နသမူသကိးသ့ၣ်တဖၣ် ပှၤလၢတနူၤဟူနၢ်ဟူသ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ်ဒီး တၢ်ဘျုးတၢ်ဖှိၣ်လၢနဒိးန့ၢ်ဘၣ်ဝဲ နကက့ၤပာ်ဖှိၣ်ဘၣ်လၢမူခိၣ်ဘီမုၢ်ခဲကၢၤကတၢၢ်န့ၣ် နကက့ၤသူၣ်ဖှံသးညီဘၣ်ဃုာ်ဒီးပပၢ်ကစၢ်ယွၤဖဲန့ၣ်တပူၤဃီန့ၣ်လီၤ. အဃိဒီးဒီပုၢ်ဧၢ, သူၣ်ကၢၣ်သးကၢၣ်လၢနကတဲကစၢ်ယွၤအကလုၢ်ကထါတဂ့ၤ, သူၣ်ကၢၣ်သးကၢၣ်လၢနကဖးယွၤအကလုၢ်ကထါတဂ့ၤ, သူၣ်ကၢၣ်သးကၢၣ်လၢနဘၣ်ဃုကစၢ်ယွၤတဂ့ၤ, အိၣ်ဒီးတၢ်သူၣ်ခုသးခု အိၣ်ဒီးတၢ်သူၣ်ဖှံသးညီလၢ ဃုထံၣ်န့ၢ်က့ၤယွၤလၢအမူဝဲတဂၤအံၤတက့ၢ်. အဝဲန့ၣ်န့ၣ် မ့ၢ်တၢ်တခါလၢယအဲၣ်ဒိးတဲဝဲဒၣ် ပဘၣ်သးခုလၢကစၢ်ယွၤတဂၤအံၤအပူၤန့ၣ်လီၤ. တၢ်ဃုထံၣ်တထံၣ်န့ၣ် တဲဒၣ် နာ်လၢတၢ်ဃူတၢ်ဖိးအပူၤ, တဲဝဲဒၣ် ဟၤလ့လူယၤ. ဖဲအံၤန့ၣ်န့ၣ် လံာ်လူၤကၣ်အဆၢဒိၣ် 2 အဆၢဖိ 14 န့ၣ် တဲဒၣ် မ်တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢဒီးတၢ်ဘၣ်အသးလၢပှၤကညီတက့ၢ်. အဝဲန့ၣ်မ့ၢ်မူခိၣ်ကလူးစီဆှံသ့ၣ်တဖၣ် စံးထီၣ်ပတြၢၤဝဲဒၣ်ကစၢ်ယွၤ, ဒ်သိးဒီးဟီၣ်ခိၣ်တဘ့ၣ်အံၤကအိၣ်လၢအိၣ်ပှဲၤဝဲဒၣ်ဒီးတၢ်မုာ်တၢ်ခုၣ်, တၢ်မုာ်တၢ်ခုၣ်လၢမူခိၣ်န့ၣ် ဟဲဒီးမၤလၢထီၣ်ပှဲၤထီၣ်က့ၤလၢဟီၣ်ခိၣ်အဂီၢ်န့ၣ်န့ၣ် အဝဲန့ၣ်မ့ၢ်တၢ်တခါလၢကစၢ်ယွၤဘၣ်အသးန့ၣ်လီၤ. တၢ်ဃူတၢ်ဖိးမ့ၢ်အိၣ်လၢပပူၤန့ၣ် တၢ်သူၣ်ခုသးခုအိၣ်ဝဲဒၣ်, တၢ်မုာ်တၢ်ပၢၤမ့ၢ်အိၣ်လၢပပူၤန့ၣ် ပှၤကိးဂၤဒဲးန့ၣ်မ့ၢ်ပတံၤသကိးလီၤ. အဃိန့ၣ်ဒီးပအဲၣ်ပှၤသ့ ပှၤအဲၣ်ပှၤသ့, မၤစၢၤပှၤသ့ ပှၤမၤစၢၤပှၤသ့, ဒီးပအိၣ်ဒီးတၢ်အဲၣ်တၢ်ကွံ တ ကးဘၣ်န့ၣ်ဒီး ပနီၢ်ခိဝဲအံၤန့ၣ်န့ၣ် ဒီပုၢ်ဝဲၢ် ပတအဲၣ်ဒိးထၢနုာ်တၢ်စုၣ်တၢ်ပျၢ်လၢအအၢသီသ့ၣ်တဖၣ်လၢကမၤဘၣ်ဒိပနီၢ်ခိနီတမံၤဘၣ်. ခဲခဲအံၤန့ၣ်န့ၣ် ကစၢ်ယွၤဟ့ၣ်ပှၤလၢတၢ်မုာ်တၢ်ပၢၤ, ကစၢ်ယွၤဟ့ၣ်ပှၤလၢတၢ်မုာ်တၢ်ပၢၤအဃိန့ၣ် ပသူၣ်ခုသးခု ပအိၣ်ဆူၣ်အိၣ်ချ့အဃိန့ၣ်ဒီး ပနီၢ်ခိဝဲအံၤ ကစၢ်ယွၤတမၢလၢပထၢနုာ်ဝဲဒၣ် တၢ်အစုၣ်အပျၢ်သ့ၣ်တဖၣ်ဘၣ်. ပတသ့ၣ်ညါဘၣ်ဒီး ပထၢနုာ်တၢ်အစုၣ်အပျၢ်တဖၣ် အမျိုးမျိုးအမျိုးမျိုး အဃိန့ၣ်ဒီး ပအိၣ်လၢတၢ်သူၣ်ခုသးခုတကဲလၢၤဘၣ်, တၢ်သူၣ်မုာ်သးမုာ်တအိၣ်လၢၤဘၣ်, ပအိၣ်ထဲတၢ်သဘံၣ်သဘုၣ်တၢ်ကွၢ်လိာ်သးတမုာ်တလၤ, ဒုၣ်ဒါ ကဲထီၣ်ဒုၣ်ကဲထီၣ်ဒါ, မၤသံမၤဝီလိာ်သး, ခးသံခးဝီလိာ်သး, နကါန့ၣ်ယကါန့ၣ်, အိၣ်နသ့ယသ့ နဘၣ်ယဘၣ်, တၢ်မုာ်တခါလၢကစၢ်ယွၤဟ့ၣ်လီၤပှၤလံန့ၣ် ဘၣ်မနုၤအဃိ ပတဟံးန့ၢ်အီၤလဲၣ်. တၢ်မုာ်လၢကစၢ်ယွၤဟ့ၣ်လီၤပှၤတခါအံၤလံဒီး ပမ့ၢ်ဟံးအီၤသကိးန့ၣ်ဒီး ပကအိၣ်ဒီးတၢ်သူၣ်ခုသးခုဆံးဒိၣ်လဲၣ်. မ့ၢ်လၢပထၢနုာ်ဝဲဒၣ် တၢ်စုၣ်အပျၢ်သ့ၣ်တဖၣ်လၢပပူၤအါတလၢ ဟဲထီၣ်ကဒါက့ၤလၢပထးခိၣ်ဘျီန့ၣ် ပတဲတထံၣ်န့ၣ် ပှၤဂ့ၤတအိၣ်နီတဂၤလၢၤဘၣ်. အဃိန့ၣ်ဒီး တၢ်ဃူတၢ်ဖိးအိၣ်ဝဲဒၣ်ဒီးပှၤဟီၣ်ခိၣ်ဖိတသ့ဘၣ်. အဃိန့ၣ်ဒီး ထံကီၢ်တဘ့ၣ်ဒီးတဘ့ၣ်ဘၣ်ဒုးလိာ်သး ပအိၣ်လၢကီၢ်ကညီကီၢ်စဲၣ်န့ၣ် တဘူးဘၣ်ဖးယံာ်ကံ, ခီဖျိလၢတၢ်တမုာ်တၢ်တပၢၤအဃိန့ၣ် နၤဒီးပှၤပဘၣ်ဆိၣ်ဂ့ၤ ကစၢ်ယွၤဆှၢပှၤလၢထံကီၢ်လၢပဟဲပအိၣ်ဖဲအံၤ ပအိၣ်ဘၣ်မုာ်ဒိၣ်မး, နအိၣ်ဘၣ်မုာ်လံန့ၣ် နဘၣ်မံခ့တဂ့ၤ, သ့ၣ်ညါယွၤအဘျုးအဖှိၣ်လၢအဘၣ်နၤန့ၣ် မ်တၢ်မုာ်အိၣ်ထီၣ်လၢဟီၣ်ခိၣ်ချၢဃံတက့ၢ်န့ၣ်ဒီး နၤဒီးယၤပဘၣ်တဲဘၣ်ပှၤဂၤလၢ တၢ်မုာ်တၢ်ပၢၤအကစၢ်လၢအမ့ၢ်ကစၢ်ယ့ၣ်ၡူးခရံာ်တဂၤအံၤန့ၣ်လီၤ. အဃိန့ၣ်ဒီး လံာ်စီဆှံဒုးသိၣ်လိပှၤအါမး ဒီပုၢ်ဝဲၢ်, သိၣ်လိပှၤအါမး. အဃိန့ၣ်ဒီး ပမ့ၢ်တိၢ်န့ၢ်ဖံးဃာ်န့ၣ် နၤဒီးပှၤ ပမ့ၢ်ပှၤအုၣ်အသးလၢအကလုၢ်တီန့ၣ်လီၤ. အဃိန့ၣ်ဒီး ကစၢ်ယွၤမၢပနာ်အီၤ အိၣ်ဒီးတၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်သူၣ်ခုသးခု, တၢ်မုာ်တၢ်ပၢၤကအိၣ်ဝဲဒၣ်လၢဟီၣ်ခိၣ်အဂီၢ်န့ၣ် မူခိၣ်ကလူးသးဝံၣ်စံးထီၣ်ပတြၢၤဝဲအသိးန့ၣ်ဒီး နၤဒီးပှၤစ့ၢ်ကီးန့ၣ် ဃုသကိးတၢ်မုာ်တၢ်ပၢၤ ဒီးဃုသကိးတၢ်ဃူတၢ်ဖိးလၢကပၢတၢ်လၢဟီၣ်ခိၣ်တဘ့ၣ်အံၤအဖီခိၣ်န့ၣ်တက့ၢ်. တၢ်လၢခံကတၢၢ်န့ၣ် ယအဲၣ်ဒိးတဲဝဲဒၣ်ဒ်အံၤန့ၣ်လီၤ. တၢ်လၢခံကတၢၢ်တခါန့ၣ်တဲဝဲဒၣ် နာ်ဒီးဃုယွၤတက့ၢ်. နာ်ဒီးဃုကစၢ်ယွၤတက့ၢ်. နာ်အီၤ နနာ်လံ, ဒီးဃုဒံးဒံး, ဃုအီၤဒံး. အဃိန့ၣ်ဒီး ပဘၣ်နာ် ပဘၣ်ဃု. ဧ့ၤဘြံၤ 11 အဆၢဖိ 6 တဲဝဲဒၣ်ကလဲၣ်, မ့မ့ၢ်တၢ်နာ်တအိၣ်ဘၣ်ဒီး တၢ်ဘၣ်အသးတသ့ဘၣ်. အဂ့ၢ်ဒ်အံၤ, ပှၤလၢအဟဲဆူယွၤအအိၣ် ဘၣ်နာ်လၢအအိၣ်ဒီး လၢအမ့ၢ်ပှၤဟ့ၣ်လီၤတၢ်ဘျုးတၢ်ဖှိၣ်လၢပှၤလၢအဃုအီၤတဖၣ်န့ၣ်လီၤ. ဒီပုၢ်ဝဲၢ်, အိၣ်ဒီးတၢ်နာ် လၢနကထံၣ်န့ၢ်ယွၤတဂၤအံၤ, အိၣ်ဒီးတၢ်နာ်လၢနကန့ၢ်ဝဲဒၣ်ယွၤအတၢ်ဃူတၢ်ဖိးတခါအံၤ, ဃုအီၤ. ဘၣ်မနုၤအဃိပဘၣ်ဃုအီၤတဘျီဘျီညါလဲၣ်. ပဃုသ့ဧါ, ကစၢ်ယွၤအနီၢ်ကစၢ်ဒၣ်ဝဲဟဲဃုကဒါက့ၤပှၤခီ, ခီဖျိလၢကစၢ်ယွၤအနီၢ်ကစၢ်ဒၣ်ဝဲဟဲဃုကဒါက့ၤပှၤဃီန့ၣ် နၤဒီးပှၤပကဘၣ်ဃၣ်လိာ်က့ၤပသးလၢကစၢ်ယွၤအအိၣ်သုး. အဃိန့ၣ်ဒီး ယွၤလၢအမ့ၢ်ဝဲဒၣ် ကစၢ်လၢအဟ့ၣ်ပှၤတၢ်မုၢ်လၢ်တဂၤအံၤ မ့ၢ်ယွၤလၢအဆှၢပှၤဆူတၢ်မၤနၢၤန့ၣ်လီၤ. ကွၢ်ကဒါက့ၤစီၤအၤဘြၤဟၣ် ကစၢ်ယွၤကိးထီၣ်အီၤ လဲၤတၢ်တသ့ၣ်ညါကျဲနီတဘိဘၣ်လၢကဘၣ်လဲၤ, ဘၣ်ဆၣ်ဒီးကစၢ်ယွၤတဲလဲၤဒ်အံၤ အဝဲလဲၤ, ကစၢ်ယွၤတဲအီၤမၤဒ်အံၤ အဝဲမၤ, ကစၢ်ယွၤတဲအီၤဆ့ၣ်နီၤဖဲန့ၣ်ဆ့ၣ်နီၤ, ကစၢ်ယွၤမၤတၢ်ကိးမံၤဒဲးလၢအဂီၢ်. နမ့ၢ်နာ်ကစၢ်ယွၤဒီးဒိးနနၢ်လၢကစၢ်ယွၤအအိၣ်န့ၣ် ကစၢ်ယွၤကသိၣ်လိနၤလၢတနံၤဘၣ်တနံၤန့ၣ်လီၤ. ပကထံၣ်ဘၣ်လၢလံာ်စီဆှံမးသဲအဆၢဒိၣ် 15 အဆၢဖိ 26, 28 အကိပူၤန့ၣ်, ပှၤကနၣ်ဟါမုၣ်တဂၤန့ၣ်, ပှၤကနၣ်ဟါမုၣ်တဂၤအံၤန့ၣ် အဖိဘၣ်တၢ်ဆါ, အဝဲတဘၣ်ဃးဒီးပှၤယူဒၤဖိ တဘၣ်ဃးဒီးပှၤဧ့ၤဘြံၤဖိဘၣ်, အဝဲဒၣ်မ့ၢ်ပှၤကနၣ်ဟါမုၣ် ပှၤတခီဘီမုၣ်. သနာ်က့န့ၣ်ဒီး အဝဲထံၣ်ကစၢ်ယ့ၣ်ၡူးခရံာ်, ထံၣ်ဝဲဒၣ်ကစၢ်ယ့ၣ်ၡူးခရံာ်တဂၤ မ့ၢ်ယွၤလၢအသ့တၢ်လၢာ်ဒီး မ့ၢ်ယွၤလၢအဆှၢအီၤ, မ့ၢ်ယွၤလၢအဆှၢပှၤလၢကျဲအဘၣ်. အဃိန့ၣ်ဒီး အဝဲလဲၤဝဲဒၣ်ဆူကစၢ်ခရံာ်အအိၣ်န့ၣ် လၢကယါဘျါအဖိမုၣ်လီၤ. မ့မ့ၢ်နၤယၤပလဲၤဘူးအပှၤတဘၣ်ဃးဒီးပှၤ, သနာ်က့အဝဲလဲၤဝဲလီၤ လၢတၢ်နာ်နီၢ်နီၢ်အပူၤန့ၣ် အိၣ်ဒီးတၢ်သူၣ်ဒူသးဒူလၢအလဲၤဃ့န့ၢ်တၢ်ယါဘျါလၢအဖိအဂီၢ်. ဖဲဖဲအံၤန့ၣ် ကစၢ်ယွၤ, ကစၢ်ယ့ၣ်ၡူးခရံာ်တဲအီၤဒ်လဲၣ်, တၢ်အီၣ်တၢ်အီန့ၣ် ယကဘၣ်ဟ့ၣ်ဒိအီၣ်ထွံၣ်ဖိထိးဖိန့ၣ် အတအိၣ်ဘၣ်, အိၣ်ဒၣ်လၢယဖိအဂီၢ်လီၤ. ပမ့ၢ်တဲတၢ်ကတိၤလၢအရၢၢ်စၢၣ်ထီၣ်တစဲးဖိန့ၣ်, ဘၣ်ဆၣ်ဒီး ပှၤကနၣ်ဟါမုၣ်တဲဒ်လဲၣ်, ထွံၣ်နာ်က့န့ၣ် ဟးထၢအီၣ်တၢ်လီၤဖှံလီၤဒ့လီၤ. ကစၢ်ယ့ၣ်ၡူးခရံာ်ထံၣ်တဘျီဃီပိာ်မုၣ်ဝဲအံၤအတၢ်နာ်န့ၣ်လီၤ. ဒီပုၢ်ဝဲၢ်, နတဘၣ်ဃးဒီးကစၢ်ယ့ၣ်ၡူးခရံာ်, နတမ့ၢ်ပှၤခရံာ်ဖိဘၣ်ဆၣ်သနာ်က့န့ၣ် ကစၢ်ယွၤဘၣ်အသးလၢနကဟဲဃုထံၣ်န့ၢ်က့ၤဖိခွါယ့ၣ်ၡူးခရံာ်တဂၤအံၤန့ၣ်လီၤ. နမ့ၢ်ဟဲဃုထံၣ်န့ၢ်က့ၤကစၢ်ယ့ၣ်ၡူးခရံာ်ဝဲအံၤန့ၣ်န့ၣ် တၢ်အီၣ်လၢပှၤကနၣ်ဟါမုၣ်အဂီၢ်တအိၣ်ဘၣ်န့ၣ် ကစၢ်ယ့ၣ်ၡူးခရံာ်ဟ့ၣ်အီၣ်အီၤ. အဃိန့ၣ်ဒီး နဂီၢ်ယဂီၢ်ခဲလၢာ်န့ၣ် ယွၤဟ့ၣ်ပှၤလံအဃိန့ၣ်ဒီး ဟဲဃုအီၣ်သကိး ကစၢ်ယွၤလၢတၢ်မ့ၢ်တၢ်တီအကျဲတက့ၢ်. ခံခါတခါန့ၣ် မၢ်ကူး 9 အဆၢဖိ 23 တုၤလၢ 24 န့ၣ် ပကထံၣ်ဘၣ် ပှၤဖုပှၢ်တဂၤစ့ၢ်ကီး အဝဲဒၣ်န့ၣ်န့ၣ် အိၣ်ဒီးအဖိခွါဖိတဂၤလၢအဘၣ်ဝဲၢ်ယူပၠၣ် ဒီးအဝဲဒၣ်န့ၣ် တၢ်ဆါမ့ၢ်ထီၣ်န့ၣ်ဒီး အထးခိၣ်တဘှဲထီၣ် ပှၤယကန့ၣ် ပထံၣ်ဘၣ်လၢပနီၢ်ဆံးခါထံၣ်ဘၣ်က့ၤ အတဘှဲမ့ၢ်ထီၣ်ဘျီန့ၣ် တပျုာ်သးန့ၣ် နကွၢ်နးဒိၣ်မး. ဒ်န့ၣ်အသိးလီၤ ပှၤဝဲအံၤစ့ၢ်ကီးန့ၣ် အဝဲဒၣ်အဖိခွါန့ၣ် ကွၢ်ဆၢၣ်မဲာ်ဘၣ်ဒီးတၢ်ဆါပျုၢ်ထီၣ်တခါအံၤ အဃိန့ၣ်ဒီး အဝဲဟဲဝဲဒၣ်လၢကစၢ်ယ့ၣ်ၡူးခရံာ်အအိၣ် ဟဲတိဆိဝဲဒၣ်လၢအပျဲၢ်အဘီၣ်သ့ၣ်တဖၣ် အပျဲၢ်အဘီၣ်မၤဝဲတသ့ဘၣ်. ဘၣ်ဆၣ်သနာ်က့န့ၣ်ဒီး ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲန့ၣ် မၢပှၤဟဲစိာ်လၢအအိၣ် သံကွၢ်ဝဲ နနာ်လၢနဖိအံၤကဘျါ, ကစၢ်ယ့ၣ်ၡူးခရံာ်သံကွၢ် နနာ်လၢနဖိခွါအံၤကဘျါ, ဒီးယနာ်လၢကဘျါလီၤ. ကိးပသူထီၣ်ဖးဒိၣ် လံာ်စီဆှံတဲဝဲဒၣ် အတၢ်ကိးပသူထီၣ်ဖးဒိၣ်တဘျီဃီန့ၣ် ယတၢ်တနာ်ဘၣ်အံၤန့ၣ် မ်နမၤအိၣ်ထီၣ်န့ၢ်ယၤတက့ၢ်. အခီပညီန့ၣ် အတၢ်နာ်မ့ၢ်စှၤဘၣ်ဖုးအီၤဒီး ကစၢ်ဧၢ, ဝံသးစူၤ မၤအိၣ်ထီၣ်မၤအါထီၣ်ယတၢ်နာ်, ဒ်သိးဒီးယကနာ်တၢ်အါထီၣ် ဒ်သိးဒီးယဖိတဂၤကဒိးန့ၢ်ဘၣ်တၢ်ယါဘျါအဂီၢ်န့ၣ်လီၤ. အဃိန့ၣ်ဒီးပှၤဝဲအံၤအိၣ်ဒီးတၢ်မုၢ်လၢ်ဖးဒိၣ်လၢကစၢ်ယွၤအဃိဒီး အဝဲကိးပသူထီၣ်လၢအကလုၢ်ဖးဒိၣ်န့ၣ် ကစၢ်မၤအါထီၣ်ယတၢ်နာ် ဒ်သိးဒီးယတၢ်နာ်ကလၢထီၣ်ပှဲၤထီၣ်. အဃိန့ၣ်ဒီးဒီပုၢ်ဝဲၢ် ဟဲဆူကစၢ်ယွၤအအိၣ်န့ၣ် ဟဲလၢတၢ်နာ် ဟဲလၢတၢ်နာ်, နကလိၣ်ဘၣ်တၢ်မနုၤလဲၣ်. ကစၢ်ယွၤမ့ၢ်ပှၤလၢအမၤသဘျ့ထီၣ်နတၢ်အိၣ်မူန့ၣ်လီၤ. ယွၤလၢပဘါအီၤတဂၤအံၤ မ့ၢ်ယွၤလၢအမူ, အဃိန့ၣ်ဒီး ယွၤလၢအမူအဃိသတးဒီး ဒ်အကလုၢ်အကထါတဲဝဲအသိးန့ၣ်ဒီး ဒီပုၢ်ဝဲၢ် နတလီၤတဲာ်ဘၣ်လၢတၢ်ပူၤနီတဘျီဘၣ်. နမ့ၢ်ကိးအကျဲန့ၣ်ဒီး နကန့ၢ်ဘၣ်တၢ်မူအထူအယိာ်လီၤစိၤလီၤဃၣ်န့ၣ်လီၤ. တၢ်ဘျုးဒိၣ်မးလီၤ. စံးဘျုးကစၢ်ယွၤဒိၣ်မးလၢယန့ၢ်ဘၣ်တၢ်ခွဲးတၢ်ယာ်လၢယတဲဘၣ်ယွၤအကလုၢ်ကထါခဲအံၤ လၢပှၤကိးဒံကိးနီၢ်ဂၤဒဲးကနၢ်ဟူဘၣ်ဝဲအဂီၢ်စ့ၢ်ကီးန့ၣ်လီၤ. ယသ့ၣ်ညါလံနအိၣ်ဒီးတၢ်နာ်လံ, ဘၣ်ဆၣ်ဒီးမၤအါထီၣ်နတၢ်နာ်. ယသ့ၣ်ညါလံ နမ့ၢ်ပှၤလၢအသ့ၣ်ညါတူၢ်လိာ်ကစၢ်ယ့ၣ်ၡူးခရံာ်တဂၤအံၤလၢနတၢ်အိၣ်မူပူၤ, နကိးဘၣ်လၢပၢ်လံ, အဃိသတးဒီး ဒ်လဲၣ်ဂ့ၤ မၤအါထီၣ် နမူနဒါ ယမူယဒါအိၣ်ဝဲဒၣ်အါမးလၢ ပကဘၣ်ဟ့ၣ်ဝဲဒၣ်ဒီပုၢ်ဝဲၢ်သ့ၣ်တဖၣ်အါမးလၢတသ့ၣ်ညါဒံးကစၢ်ယ့ၣ်ၡူးခရံာ် လၢမုၢ်မဆါတနံၤညါအံၤန့ၣ်လီၤ. အဃိန့ၣ်ဒီး မ်ပှၤလၢအိၣ်ဒီးအနၢ်န့ၣ် နၢ်ဟူတၢ်တက့ၢ်. ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါဒီးကဆိၣ်ဂ့ၤက့ၤပဝဲကိးဒံကိးနီၢ်ဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ. ဒီးပကထံၣ်လိာ်ကဒီးပသးလၢလီၢ်ခံတဘျီနီၤ. တၢ်ဘျုး.